ကဲ နံၤလၢအဂ့ၤ နံၤလၢအဂ့ၤ, ဂီၤမီၢ်တကိးဒီပုၢ်ဝဲၢ် ကညီဖိကိးဒံကိးဂၤဒဲး 25 တနံၤညါလီၤ, 25 ဃု 2026 မုၢ်ကီၢ်ယတဲတၢ်ကစီၣ်ဘၣ်ဃးလၢ စ့လိစိအ live တၢ်တခါအံၤဘၣ်ဃးဒီးလၢကသံၣ်မူၤဘှီးစ့ၢ်ကီး, ဘၣ်ဆၣ်သနာ်က့တၢ်တခါအံၤန့ၣ် လၢ ข่าวสด ကွဲးလီၤဝဲဒၣ် တဲဝဲဒၣ် ပၢၤကီၢ်ကရၢ ကရၢဃာ်ဝဲဒီးဖီၣ်ဝဲဒၣ် သးစၢ်ခွါ ပှၤပိာ်ခွါတဂၤ 27 နံၣ် ဒီးတဲဝဲဒၣ် အအီဝဲဒၣ်ကသံၣ်ကသ့ၣ် ယဲၢ်ဖျၢၣ် ဒီးအဝဲဒၣ်အပျံၤတၢ်ဖုးတၢ် ဒီးအဝဲလဲၤဖီၣ်တံၢ်ဃာ်ဝဲဖိသၣ်ဖိ အနံၣ် 7 နံၣ်တဂၤ, ပီနုၢ် မီနုၢ် ဝံသးစူၤ မီနုၢ် ဘၣ်လၢ 13 နံၣ်, ပှၤဖိသၣ်ကၠိဖိ ဃုတီၤနွံတီၤတဂၤ, ဒ်သိးလၢကကဲတၢ်ဒီသဒၢလၢအဂီၢ် ပှၤမ့ၢ်ဟဲမၤအၢမၤသီယၤန့ၣ် ယအိၣ်ဒီးဖိသၣ်တဂၤအံၤန့ၣ် ပှၤမၤယၤတဘူၣ်ဘၣ်ဒ်န့ၣ်နီၤ, အဝဲဒၣ်မ့မ့ၢ်လၢ ဖိသၣ်အမိၢ်ဃီဒုးတဲဝဲဒၣ် တၢ်အတၢ်အိၣ်မူဝဲန့ၣ် တၢ်တမံတသ့ ဂဲၤတသ့လၢဟးတဂၤတဲတၢ်တဂၤ, ဒီးအနံၤအသီဒုးကပျုၢ်ထီၣ်ကဒါယွၤသုနီၤ တဲဝဲဒၣ်ဒ်န့ၣ် ကဲတၢ်ဂ့ၢ်န့ၣ် ကဲထီၣ်ဝဲသးလၢ မုၢ်ဂီၤခီ 7 နၣ်ရံၣ်ဖဲဖိသၣ်ကလဲၤထီၣ်ကၠိကတီၢ်သးဆၢကတီၢ် 25 သီတဂီၤညါအံၤလီၤနီၤ. ဖဲန့ၣ်န့ၣ် ပၢၤကီၢ်ဘၣ်တၢ်တၢၣ်အီၤလၢပှၤလၢအပျုၢ်ထီၣ်တဂၤ ဖီၣ်ဝဲဒၣ်ပှၤဖိသၣ်တဂၤ ကဲထီၣ်ဝဲတၢ်ဒီသဒၢ ဘၣ်ယိၣ်ဝဲဒၣ်လၢကကဲဝဲဒၣ် တၢ်ကဲထီၣ်တၢ်သံတၢ်ပှၢ် အဃိသတးန့ၣ် အဝဲတၢၣ်ဝဲဒၣ် ဒီးတၢ်လီၢ်တၢ်ကျဲန့ၣ် မ့ၢ်ဝဲဒၣ် တၢ်သူၣ်တၢ်သၣ်ကျိာ် สวนผลไม้ နီၤ ကဘၣ်မ့ၢ်ဝဲဒၣ်ခါခါအံၤဒီး ကဘၣ်မ့ၢ်ဝဲငီၢ်လၢဆၢကတီၢ်ခါအံၤနီၤ သၣ်ကပၢၤအခါ လၢပှၤဘ့သၣ်ကပၢၤအခါ ဆိကမိၣ်နီၤ လၢ မီၤလးညဲအခါသ့နီၤ တၢ်လီၢ်တၢ်ကျဲန့ၣ်လၢ သဝီန့ၣ်ကိးဝဲဒၣ် หนองแส้เรือ ตำบลท่าเกวียน อำเภอแถลง จังหวัดระยอง လၢภาคใต้တကပၤနီၤ ဒီးပၢၤကီၢ်ဒီးကွဲးထီၣ်လီၤဝဲသး လဲၤကွၢ်ဝဲဒၣ်နီၤ ဒီးပှၤမုၢ်သးမၤကလီသ့ၣ်တဖၣ် လၢတၢ်လီၢ်လၢအကဲထီၣ်သးန့ၣ်နီၤ ဒီးထံၣ်ဝဲနီၢ်ကီၢ်တၢ်ပိာ်ခွါတဂၤ ဖီၣ်တ့ၢ်ဝဲဒၣ်ဖိသၣ်တဂၤ ဒီးတထံၣ်ဃီဃီန့ၣ် အဝဲကဘၣ်ကရၢဃာ်ဝဲဒၣ် ဘၣ်ဆၣ်လၢအစုလိၤဒုးတၢ်စုတၢ်ကဝဲၤတအိၣ်ဘၣ် မ့ၢ်အိၣ်ဒီးဃဲဒုးကလီၤပျံၤကတိၤကဲး တအိၣ်ဘၣ်အဃိသတးန့ၣ် အဝဲဒၣ်ဖီၣ်ဝဲန့ၣ် ဒီးဘၣ်စၢၤတ့ၢ်ဃာ်ဝဲဒၣ် ဘၣ်မတၤဒ်လဲၣ် အဝဲဒၣ်ဂဲၤပျုၢ်ဂဲၤဆှးဒီးပျံၤတၢ်ဖုးတၢ်ဒိၣ်မးန့ၣ်လီၤ. နီၢ်ကီၢ်ကၢ်ဒုးတဲဝဲဒၣ်ဒ်အံၤမး တဲဝဲဒၣ်အမံၤဒၣ်လၢတ့ၢ် တဲဝဲနီၤ အၢၣ်လီၤအီလီၤဝဲဒၣ်လၢသးအီကသံၣ်ကသ့ၣ်န့ၣ် ယဲၢ်ပဲၣ် ယဲၢ်ဖျၢၣ်မး ဒီးသးတၢ်ဆိကမိၣ်န့ၣ် လဲၤလီၤသးပျံၤတၢ်ဖုးတၢ်ဒိၣ်မးန့ၣ်လီၤ. ဒီးသးတၢ်ဆိကမိၣ်န့ၣ် ဆှၢသးလၢပှၤကဟဲမၤအၢမၤသီသးလီၤ. အဃိသတးန့ၣ် သးဖီၣ်န့ၢ်ဝဲဖိသၣ်တဂၤအံၤ ဒ်သိးလၢ သးကဒီသဒၢသးသးန့ၣ်လီၤ. ဒီး သးဃ့ဝံသးစူၤဘၣ်ဖိသၣ်အမိၢ်ဒီးဖိသၣ်နီၤ လၢခံန့ၣ် သးတမၤလၢၤတၢ်ဒ်အံၤဘၣ် ဒီးသးတအီလၢၤဘၣ် သးကတၢၢ်ကွံာ် ညိကွံာ် ဘၣ်ဆၣ်သနာ်က့ဒီးတၢ်နီၢ်ကၠးလံ ပၢၤကီၢ်ဘၣ်ဟံးဝဲအတၢ်ကမၣ်ဒီးဘၣ်က့ၤဆှၢဝဲအီၤ ဒီးဘၣ်ဆှၢလီၤဝဲဒၣ်လၢဃိာ်ဒိၣ်ပူၤန့ၣ် သနာ်က့မ့မ့ၢ်လၢပှၤအီဝဲကဲတကလုာ်န့ၣ် ယဆိကမိၣ်သးလၢအတၢ်မ့ၢ်ပျၢ်န့ၣ် အိၣ်လၢဃိာ်ဒိၣ်ပူၤန့ၣ် တလါဘျဲၣ်န့ၣ် ကဘၣ်တၢ်ထူၣ်ဖျဲးထီၣ်က့ၤအီၤ သနာ်က့ခီကဘၣ်လဲၤပျးဝဲအသး ကွ့ၢ်ကွ့ၢ် တလီၢ်လီၢ်တလီၢ်လီၢ်န့ၣ်လီၤ. မ့မ့ၢ်လၢဖိသၣ် 13 နံၣ်တဂၤ တဲဝဲဒၣ်နီၤ ပှၤဖီၣ်အီၤတဂၤန့ၣ် တဲဝဲဒၣ်ဒ်အံၤ တဲဝဲ သးကတီၤသးလၢသးကလဲၤလၢကၠိလီၤ. ဖးတ့ၢ်တ့ၢ်တဂၤအံၤနီၤ ဖးတ့ၢ်တဂၤအံၤ ဟဲဃီၤလၢသးလီၢ်ခံဒီး အဝဲကျီၤတ့ၢ်ဃီၤသးကိာ်ဘိန့ၣ် ဂ့ၤလၢသးမိၢ်ထံၣ်ချုးဝဲဒၣ်တဲဝဲဒၣ်နီၤ. အဃိသတးန့ၣ် သးမိၢ်ဃီဒီး တၢၣ်ဝဲဒၣ်လၢပၢၤကီၢ် ဒီးပၢၤကီၢ်ဒီးဟဲမၤစၢၤက့ၤသးန့ၣ်လီၤ. မ့မ့ၢ်အမိၢ်တဲဝဲဒၣ်တၢ်တမံတၢ်တဂဲၤဒီးတဲဝဲဒၣ် အနံၤအသီဒီးကကဲထီၣ်ဝဲတၢ်ဒ်အံၤအသိးနီၤ. ဒီးမ့မ့ၢ်လၢပတၢ်လဲၤခီဖျိဒီး ပထံၣ်ဘၣ်ဒီးယဲၢ်ပဲၣ်တကးဘၣ်, မ့မ့ၢ်ယဲၢ်ပဲၣ်တဒံးဘၣ်, ကဘၣ်ဆဲးတဲဝဲဒၣ်တဘျုးနံၤဘျုးသီလံ. အဃိသတးန့ၣ် တၢ်မုၢ်ဂီၤတခီ ကဘၣ်မ့ၢ်ဝဲယဲၢ်ပဲၣ်ယဲၢ်ဖျၢၣ်အဃိသတးန့ၣ် လၢမဟါမဟါန့ၣ် ပှဲၤဖျၢၣ်လဲၤဒုးတဲတဘၣ်ဘၣ်. ကဘၣ်မ့ၢ်အဖျၢၣ်လၢအဆံလီၤ. ယဲၢ်ဖျၢၣ်ဒီး တဘျီတခီဒီး တၢ်ယဲၢ်ဖျၢၣ်ဒီးတကဲထီၣ်တကဲတသ့ဘၣ်. ပထံၣ်ဘၣ် ပတုၤသကိးသရဲးဝဲဒၣ်ထံၣ်န့ၣ် ဖျၢၣ်လၢဆံမးတဘၣ်နီတမံၤ လဲၤသးဒ်န့ၣ်. အဃိသတးန့ၣ် တၢ်မူၤတၢ်ကွဲတခါအံၤန့ၣ် ယကတဲအါထီၣ်မးတစဲးနီၤ, အဝဲဒၣ်အံၤပှၤတဂၤ ကဲထီၣ်ဝဲဒၣ်တၢ်သူဆူၣ်ခီၣ်တကးသ့ၣ်တမံၤဘၣ် ယံာ်ယံာ်ထၢထၢ တနီၤနီၤ လၢအပူၤကွံာ်နီၤ ခးသံလီၤ ခးသံအမါ ဒီးခးသံလီၤအကစၢ်သး လၢကစၢၢ်ခိၣ်လီၤ. အဝဲန့ၣ်သူကသံၣ်မူၤဘှီးစ့ၢ်ကီး ဒီးခဲခဲအံၤန့ၣ် မဟါကီၢ်တတီၤနီၤ လၢပှၤဖီၣ်ဝဲဒၣ် တီၤပျၢ်ဒ့သးစၢ်တဂၤ အဖျၢၣ်ခံကကွဲၢ်ဘျဲၣ် ပၢၤကီၢ်သံကွၢ်အီၤလၢနကလဲၤကၠီဖဲလဲၣ်, ယကလဲၤကၠီလၢသူမှဲနံၤလီၤ. နကလဲၤကၠီန့ၣ်မတဂၤလဲၣ် တသ့ၣ်ညါဘၣ် ပှၤဟဲဟံးဝဲအိၣ်လီၤ. ယလဲၤလီၤကၠီဖဲသူမှဲနံၤ မ့ၢ်တုၤဘျီန့ၣ် ပှၤဟဲဟံးအိၣ်ဒၣ်တၢ်လီၤ. တၢ်န့ၣ် အခီပညီလၢသုးက့နွံတကပၤဒီး တပျီၣ်ဖဲဘၣ် ယိၤတဲဝဲဒၣ်နီၤ အခီပညီကသံၣ်ကသ့ၣ်နုာ်ဃီၤဝဲဒၣ်လံ. တကးဒံးဘၣ်လၢကၠိဖးဒိၣ်လၢယအိၣ်လၢယကဲကမံးတံာ် ပလဲၤအိၣ်ဖှိၣ်န့ၣ် ကၠိခိၣ်စံးဝဲစ့ၢ်ကီးလၢကသံၣ်ကသ့ၣ်နုာ်လီၤလၢပကၠိကရၢပူၤလံ. လီၤပျံၤလီၤသးအုးဒိၣ်မး ဒီးပကဘၣ်မၤက့ၤဒ်လဲၣ် ဘၣ်ဃုကျဲဟးထီၣ်ဒ်လဲၣ်. အဝဲပအိၣ်ဖှိၣ်ကမံးတံာ် အဝဲန့ၣ်တၢ်ပာ်ဖျါ တဲဘၣ်ဝဲစ့ၢ်ကီးဒီး ကၠိဖိမိၢ်ပၢ်စ့ၢ်ကီး မ့ၢ်တၢ်လၢအကီလၢဘၣ်ဘှီဘၣ်က့ၤအီၤ သနာ်က့ဒုး တၢ်လၢ အမုၢ်နံၤမ့ၢ်ထီၣ်ဘး နမ့ၢ်မၤတၢ်မ့ၢ်တဂ့ၤဘၣ်ဒီး မုၢ်တနံၤနကဘၣ်တူၢ်ဘၣ်န့ၣ် နမၤမ့ၢ်ဂ့ၤဒီး နကတူၢ်ဘၣ်ဝဲလၢအဂ့ၤန့ၣ် လဲၤသးဒ်န့ၣ် ပတတဲအါလၢၤဘၣ်. အဃိန့ၣ်မ့ၢ်တၢ်အဒိအတဲာ်ဖးဒိၣ်တခါ ကသံၣ်ကသ့ၣ်အိၣ်တကုၢ်ကီၢ်ကၠီၣ်တဲၣ်ပူၤ အိၣ်ကိးသဝီဒဲး ကၢလိၤ မၤက့ၤတဘၣ် မၤက့ၤတပူၤလၢၤဘၣ်. အိၣ်က့ၤလၢပဘၣ်သိၣ်ဖိသိၣ်လံၤကဟုကယာ်ဖိလံ, ကဟုကယာ်လံမးန့ၣ် တန့ၢ်ဒံးဘၣ်. ကန့ၣ်လီၤ အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲ.